ယပုၢ်စီၤသီခါတဘျီဧၢ, တထံၣ်လိာ်သးဘၣ်ဖးယံာ်လံ, မၤဟးတဲကိးတၢ်လၢ phone ထံၣ်ဒီး တဲအီၤလဲၤအိၣ်တကိးနၤတဘျီ, ထံၣ်လိာ်သးဘၣ်ဖးယံာ်လံဒီး ဘၣ်သးထံၣ်လိာ်သးယံာ်, ဘၣ်လၢလဲၤလၢကျဲ အတၢ်လီၢ်တီၤန့ၣ် ယတလဲၤဘၣ်ဘၣ်ဖးယံာ်လံနၤ, ယအိးထီၣ် GPS ယဆိကမိၣ်နၤလၢလဲၤကဘၣ်, တဲတဲအံၤလီၤ. ဟဲန့ၢ်ဖးယံာ်လံ, ဟဲအိၣ်ပုၢ်သီခါ, လဲၤသးစံတံၢ်နၤ ကျဲဖးလဲၢ်ညါနၤ, မူကီးပှ့ၤန့ၢ်ဟုသးသၢထၢၣ် လဲၤဟ့ၣ်အီၤတၢ်ဖျီစၢၤလံ, အိၣ်ဒီးဖိဒီးမါယဲန့ၣ်ဒုးဘၣ်ဒီး, ဘုဘ့ၣ်ဖိဘုသးဖိတကအိးတၢ်တဟီ ဆိကမိၣ်သး, ဟဲပှ့ၤန့ၢ်ပုၢ်သီခါ, တၢ်အီၣ်လၢစဲးဖိ, ညၣ်ညၣ်ဒၢ, မၤမး, မၤလီၤတကး, တကး, တၢ်ခါဆီဘီနီၤ, ဆီပျံၤဖဲန့ၣ်နီၤ, အအံၤဆီကံလိဆါလီၤ ဆီပျံၤလီၤ, တကံလိဆါ, အခွံဘၣ်ဆီပျံၤ ဆီဘီလီၤယၤ, မၤန့ၢ်နီၢ်ကံလိဆါလီၤ, ဆီဘီ, ဟါ, ဘျဲၣ်တၢ်ဝဲဘၣ်နီတမံၤဘၣ်, ဘျဲၣ်ဘျဲၣ်မုာ်, မ့မ့ၢ်လၢအဒီပုၢ်ဝဲၢ်န့ၣ် 1060, အဝဲန့ၣ်တလိၣ်ကၠီၤဘၣ်. အဝဲမၤခံကွံာ်မံၤလီၤ. မၤန့ၢ်တၢ်ဂုၤလီၢ်ခံပူၤလီၤ တဲကီး, ဘၣ်ယမၤဝဲအံၤ, ပှ့ၤတၢ်ဝံၤလံ, ပှ့ၤဟုသၣ်, ဒီးတၢ်အီၣ်တၢ်အီဝံၤလံ, ပကလဲၤအိၣ်စီၤသီလီၤ. ဆိကမိၣ်တၢ်လၢအဒၢးဒုးကဘူးထီၣ်လံ, အိၣ်ဖျဲၣ်တီၤလဲၤဒုးတဲတဘၣ်ဒံးဘၣ်, ခိးကနၣ်ခွါယံၤ, ဘၣ်ထီၣ်လၢ GPS, ထဲအံၤလီၤ ထဲအံၤလီၤ. ဟဲက့ၤလၢကၠီၤသီဒၢးလံ, မ့ၢ်ဒဲးဖျဲးလၢန့ၣ်လၢန့ၣ်လၢန့ၣ် ကစၢ်စံၣ်လီၤလၢန့ၣ်န့ၣ်, ဒိကၠိထံၣ်ဘၣ်ဒီးပှၤတဂၤန့ၣ်လီၤန့ၣ်, တၢ်ကလီၤမ့ၢ်ယါ, တၢ်မ့ၢ်ယါဖးလၢ ဘၣ်လဲၤပကါဖလီၢ်, ဘၣ်ဂုၤကဒါခံခွါ, ဟါ, တဲဝဲဒ်လဲၣ်, ဘၣ်ဂုၤကါခံအီၤ, ဘၣ်ဂုၤကါခံခွါ, တၢ်ဘိဂုၤလံ, ဟါ, ဘၣ်ဂုၤကါခံခွါ, ဂုၤကါခံခွါနီၤ, ဒီးနဟံၣ်မဲာ်ညါဘၣ်လဲၤဝဲလီၤဖဲလီၤပာ်လီၤ, နဟံၣ်မဲာ်ညါ နဟံၣ်မဲာ်ညါဖဲလီၤ, နဟံၣ်မဲာ်ညါဘၣ်လဲၤဝဲလီၤဖဲလီၤ, အကန့ၣ်ခွါ, အဘၣ်ပာ်ကါလၢတၢ်လီၢ်ခံလီၤန့ၣ်, ကဲကဲခီခီ ဂုၤကါခံတမံၤန့ၣ်ခီ, ဘၣ်ဂုၤဖးထီခံအီၤ, ဘျံးကါခိၣ်လၢတၢ်မဲာ်ညါတသ့အီၤ, လၢတၢ်မဲာ်ညါကဲနီၤ, လဲၤဂုၤဆိကါထံၣ်မံၤန့ၣ်ခီ, လၢသ့ၣ်ကျါန့ၣ်, လၢသ့ၣ်ကျါ, တၢ်လီၢ်န့ၣ်, တၢ်အံၣ်ယဲၢ်လီၤ, အကဲထီၣ်ဘၣ်, သ့ၣ်ကျါလၢတၢ်မဲာ်ညါန့ၣ်သု, ကဲ, ဟဲတုၤလံ, တုၤလၢကၠီၤသီအိၣ်လံ, ပှၤပှၤပှၤ, နညါဘၣ်သးထံၣ်နၤ, ဘၣ်သးထံၣ်နၤ, ဟဲဟးအိၣ်နၤ, ဟဲဟးအိၣ်လီၤသးဒီး ဆိကမိၣ်သး အဝဲဘၣ်ဟဲကၠီၤတၢ်အီၣ်တၢ်အီတကဲးတမှဲယဲမး, ဟဲကၠီၤန့ၣ် ဆီညၣ်, ဆီညၣ် ဆီညၣ် ကၠီၣ်တဝဲ, ဆီညၣ်ကၠီၣ်ဘၣ်, ဆီညၣ်မနုၤဒီး ပၢ်တဘံယဲကပီၤယမနုၤ, ဘံယ ပၢ်တဆီဒံၣ်, ဒီးမၤမး, ဒီးဘံယခံကပီၤလီၤ, ထံဆါဒီး, တဲဖးကဲ, ဟဲကၠီၤနၢ်ဟုသးသၢထၢၣ်, ဝဲဒီး ယဆိကမိၣ်ဟုသးလၢတၢ်ပှၤအီဝဲဒၣ်မး, ဟုသးဒုးဘၣ်န့ၣ်တီယဲဒီး, ဟုသးတုၤလီၤလံတဲ, ဘၣ်တီၢ်ပူၤတဲတဂၤဒီး, တၢ်ဖျၢၣ်နဒၢးနီၤ, ပှၢ်နဒၢးဖျၢၣ်မ့ၢ်ကဲထီၣ်သုကနၣ်နၤ, ပှၢ်ပှၢ်, ပှၢ်, နၢ်ကၠိဝဲတၢ်ကနၣ်လီၤ, မ့ၢ်ဧါ, ဘၣ်အထူၣ်သုကနၣ်ဒၣ်, အထူၣ်နကဘၣ်မ့ၢ်လၢထူၣ်ယါအံၤမး ကိညါကဲး, နတၢ်လၢတဝံၤဘၣ် နတၢ်ကဘၣ်ဒံးဖးအါယါ, အခိၣ်လၢထးဝါလီၤနီၤ, ကဘုၣ်, ထးဝါမ့ၢ်ဝဲလၢ, ထးဝါ, မ့ၢ်ထံဒိၣ်န့ၣ်နီၤ, တမ့ၢ်ပီၣ်ဘျဲၣ်, တမ့ၢ်အကဝဲကီးလၢအမ့ၢ်, ဒီးမ့ၢ်ဘၣ်တၢ်ထံမ့ၢ်ဒိၣ်လီၤ အပိၢ်ဘၣ်ယၤတၢ်ခါ, ထံဘီဒီး ပှၤပျၢ်လီၤဝဲဒီး ပှၤမ့ၢ်ပံာ်ဒီးပံာ်, ပှၤမ့ၢ်ပံာ်ပံာ်လီၤ, ကဲထံဘီ, အိၣ်လီၤဘၣ် လီၢ်လံၤလီၤ, ကၠီၤလၢဆီဒံၣ်ဂၤလီၤ, ကၠီၤနၤလၢဆီဒံၣ်မး ဆိကမိၣ်လၢပှၤအီၣ်သ့, တၢ်ဖဲအိၣ်လီၤသးဒီး တၢ်အီၣ်တၢ်အီထီၣ်မံၤ, ထီၣ်လၢဒၢးပူၤ, ထီၣ်လၢဒၢးပူၤ, ထီၣ်ဘၣ်ကပၤ, ယဟးထီၣ်ခီတၢ်ကပီၤတၢ်ကပၤ, မ့ၢ်ဘၣ်မ့ၢ်ဆ့ၣ်နီၤဖဲတၢ်ဖီလာ်ဒ် ဘၣ်ဒီးထီၣ်ကပၤဒံး, လဲၤထီၣ်ဖဲတၢ်ဖီလာ်ကဲလံတၢ်ခါ ယဒါလီၤတဂီၤညါမးဆါလီၤ, ဝဲဒီးထီၣ်ဘၣ်ကပၤနၢ်ဟဲ, ထီၣ်ဂ့ၤတဂ့ၤဒ်သိးလၢညါလၢဘၣ်ကၠီၤခီဧၢ, ခီခီခီ ဖဲတုၤလၢယၤဒံး, ခီ လူဖံယၤလံ, ယတၢ်ခါတၢ်ယဒါလီၤဆိကမိၣ်ဝဲလၢ လိၣ်ကျိၣ်ဘၣ်, လိၣ်နီတမံၤဘၣ်, လိၣ်နီတမံၤဘၣ်, ယကမၤဖဲကဲၤလီၤခီၣ်ဘၣ်မၤပ့ၢ်ဘၣ်, ယကဘၣ်ကဲၤလီၤယခီၣ်, မၤပျီတၢ်ခါကဲၤတၢ်လၢ, ဆ့ၣ်နီၤဖဲ, ဝဲဘၣ်စဲလီၤ, လီၤ, ပှၤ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 , မ့ၢ်ဘၣ် ပှၤပှၤပှၤ, ပှၤတတဲနၤ ကၠီၤသီမ့ၢ်နဃဲၤလီၤရၤလံနၤ, ဒီးထံဖဲလဲၣ် တၢ်တပၤအံၤ တဘၣ်ဂီၢ် တၢ်ဒၣ်, ဖဲလဲၣ် အမိၢ်လိမိၢ်လိဟါန့ၣ်လီၤနီၤ, ဒီးတၢ်တဲ နတလဲၤအိၣ်ကသံၣ်သရၣ်ဒံးတၢ်အံၤ မၤတဘၣ်သ့ဘၣ်, ဒီးတၢ်နမၤဟူမၤပှၤန့ၣ်ဧါအံၤ, န့ၣ်နီၤ တဂၤလီၤ နတၢ်မုၣ်ပှၢ်, လိၣ်မဲာ်ဆှးဘၣ်, အိၣ်ပဒိၣ်လိာ်ကွဲဒီးတၢ်ဂီၤယါလီၤ ပတိလိာ်သးဒီးတမူတကိး, တၢ်ခါန့ၣ်လဲၤမၤဆံးလီၤ ဘၣ်ယဟဲဒၢးလံဘၣ်ထံၣ်လဲၣ်, တနံၣ်ဘျဲၣ်လီၤ, ပှၢ်မ့ၢ်ဒိလၢၤတကဲးအိၣ် လၢနတၢ်န့ၣ် ဒိၣ်တၢ်ဂ့ၤဘၣ်ဂ့ၤကဲးယလီၤမ့ၢ်နတၢ်န့ၣ်, အ့ ဟီၣ်လံဒီး, အကယၤဟီၣ်တဂၤလၢ်, ဆိကမိၣ်မ့ၢ်အိၣ်ဒီးပူၤတမ့ၢ်ဧါ, ကမၣ်, ကမၤလၢက့မးလဲၣ် ကၠီၤသီ, လွံၢ်ပီၢ်, မၤတသးဖိလၢလွံၢ်ပီၢ်, နံၤညါဖဲအအိၣ်လီၤသးသးလီၤ, အိၣ်ဃီသ့ၣ်နီၣ်လီၤသး, ဒီးတၢ်အံၤမ့ၢ်တဟဲဘၣ်ဒုးပှၤ, တထံၣ်ဘၣ်နဒၢးဘၣ်, မ့ၢ်ဟဲမးလၢ, ဒီး, ယတကိးကၠီဒံၣ်နီၢ်မိၢ်သးထံၣ်ဘၣ်သးဝဲ, လၢမ့ၢ်ဟဲလၢခံတဘျီမး အမ့ၢ်ဟဲဘၣ်တီၤမး, ဘၣ်ဟဲကွဲဟး ပှၤယဲဒၣ်တခီညါ ယတဲဒၣ် ကၠီၤသီ ယဟးထီၣ်တၢ်ကပီၤတၢ်ကပၤတပၤဘၣ်, တၢ်ဃိဒီး နမ့ၢ်ထီၣ်ဒီးဝံထီၣ်တကျၢၤသးဘၣ်, နညါပထံၣ်လိာ်သးလၢကၠီၤသီလံ, ဒီး မၤတဘၣ်ဘၣ်, ထဲအံၤလီၤ ထဲအံၤလီၤ.